လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Thairath Online တခါ, အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီးဖျၢၣ်ထူပိာ်မုၣ်လၢ Iran အတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ ออสเตรเลียเผย เตรียมให้วีซ่ามนุษยธรรมแก่ห้านักฟุตบอลหญิงอิหร่าน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢအဝဲအီစထြ့လယါအကီၢ်ပာ်ဖျါထီၣ်ဝဲဒၣ်လၢ ကဟ့ၣ်ဝဲဒၣ် visa ဒီးဖျၢၣ်ထူပိာ်မုၣ်လၢ Iran အကီၢ်ယဲၢ်ဂၤ, visa တခါအံၤန့ၣ် ကိးဝဲဒၣ်လၢတၢ်ဒိသူၣ်ဒိသးအ visa န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 13 2026 ဖဲဂီၤခီ 4 နၣ်ရံၣ် 59 မံးနံး ဖဲအပူၤကွံာ်အံၤ တၢ်တခါန့ၣ်ဒုး မ့ၢ်တၢ်လၢအကြၢးဝဲဘၣ်ဝဲလီၤ. ယဆိကမိၣ်သးနမ့ၢ်ပျဲက့ၤအီၤဒုးတညီဘၣ် ပှၤသ့ၣ်တဖၣ်န့ၣ် အသးသမူအိၣ်လၢတၢ်ဘၣ်ယိၣ်အပူၤလီၤတံၢ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲတၢ်ဂ့ၢ်တၢ်ကျိၤန့ၣ်ဒီး ဘၣ်တၢ်ပာ်ဖျါဝဲဒၣ်လၢမဟါတနံၤလံ ဖဲလါထီၣ် 9 သီ 3 2026 န့ၣ်, ဖဲန့ၣ်န့ၣ်ဒီး အီစထြ့လယါအပဒိၣ်ပကိးလၢ กระทรวงมหาดไทย ပဒိၣ်အမံၤလၢ Tony Burke အဝဲဒၣ်ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် တဲဝဲဒၣ်လၢ Iran ပိာ်မုၣ်ဖျၢၣ်ထူယဲၢ်ဂၤ, တဲဝဲဒၣ်တၢ်ယဲၢ်ဂၤအံၤန့ၣ် အဝဲဃ့အိၣ်ကဒုဝဲဒၣ်လၢအီစထြ့လယါအကီၢ်, အဃိသတးဒီးန့ၣ် တဲဝဲဒၣ်ခီဖျိလၢပှၤယဲၢ်ဂၤအံၤ ဃ့အိၣ်ကဒုဝဲဒၣ်လၢအီစထြ့လယါအကီၢ်န့ၣ် ပဝဲဒၣ် ပကဟ့ၣ်လီၤအီၤ တၢ်ဒိသူၣ်ဒိသးအ visa န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ခါခါအံၤန့ၣ် လၢအသုဝဲသ့ၣ်တဖၣ်အဂီၢ်န့ၣ် တၢ်လီၤဘၣ်ယိၣ်အိၣ်အါမး, အသုဝဲမ့ၢ်က့ၤလၢအကီၢ်န့ၣ်ဒုးဘၣ်တဘၣ် ကဘၣ်တၢ်စံၣ်ညီၣ်အသုဝဲသ့ၣ်တဖၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး ဝံၤဘျီန့ၣ် Tony Burke အဝဲတဲဝဲဒၣ်လၢသးစဲးထိလီၤန့ၢ် တၢ်ယဲၢ်ဂၤအံၤ လၢအဃ့အိၣ်ကဒုလၢအီစထြ့လယါအကီၢ်လံ, ဝံၤဘျီန့ၣ်ဒီးတဲဝဲဒၣ်ဘၣ်ဃးဒီးတီၤပတီၢ် ဒီးလံာ်ဒီးလဲသ့ၣ်တဖၣ်န့ၣ်ဒီး ခါခါအံၤန့ၣ်ဝံၤလံ ဖဲအပူၤကွံာ်စှၤနၣ်ရံၣ်အံၤန့ၣ်လီၤ. အဃိန့ၣ် အဝဲတဲကဒီးဝဲဒၣ်ကကအံၤ ผมขอบอกกับสมาชิกคนอื่นๆ ในทีม ว่าโอกาสเดียวกันนี้ยังคงเปิดรออยู่ ออสเตรเลียได้รับเอาทีมฟุตบอลหญิงอิหร่านเข้ามาอยู่ในหัวใจของเราแล้ว Tony Burke အဝဲစံးကဒီးဝဲဒၣ်ကကအံၤ တဲဝဲဒၣ်လၢ သးအိၣ်ခိးစ့ၢ်ကီးလၢဖျၢၣ်ထူပိာ်မုၣ်လၢအဂုၤအဂၤသ့ၣ်တဖၣ် ကဃ့ထီၣ်စ့ၢ်ကီးတၢ်အိၣ်ကဒုလၢအီစထြ့လယါအကီၢ် ဒ်သိးဒီးတၢ်ယဲၢ်ဂၤအံၤ တဲဝဲဒၣ် ပအိးထီၣ်န့ၢ်အသုဝဲသ့ၣ်တဖၣ် အတၢ်ခွဲးတၢ်ယာ်လၢလၢပှဲၤပှဲၤန့ၣ်လီၤ. အဝဲန့ၣ် Tony Burke กระทรวงมหาดไทย လၢအီစထြ့လယါပာ်ဖျါဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ခါခါအံၤန့ၣ် တၢ်ယဲၢ်ဂၤအံၤန့ၣ်ဒီး အဝဲဒၣ် ဘၣ်တၢ်ပၢၤကီၢ်မ့ၢ်နီၤ အဝဲဒၣ်ကိးဝဲလၢ AFP အပၢၤကီၢ်လၢအီစထြ့လယါန့ၣ်ဒီး လၢပှၤယဲၢ်ဂၤလၢအဃ့ထီၣ်ဝဲဒၣ် အဝဲကအိၣ်ကဒုလၢအီစထြ့လယါအကီၢ်အံၤန့ၣ်မ့ၢ် ဘၣ်တၢ်သုးကွံာ်အလီၢ်အကျဲ လဲၤအိၣ်ဝဲဒၣ်လၢတၢ်ပူၤဖျဲးဒီးတၢ်ဘၣ်ယိၣ်အလီၢ်ဝံၤလံ. မ့မ့ၢ်လၢဖျၢၣ်ထူပိာ်မုၣ် Iran လၢအတဃ့ထီၣ် လၢကအိၣ်ကဒုလၢအီစထြ့လယါကီၢ်ဒံးဘၣ်သ့ၣ်တဖၣ်န့ၣ် တက့ၤဒံးဘၣ်, အိၣ်ဒံးဒၣ်တၢ်လၢအသုဝဲအတၢ်အိၣ်ဘှံးအလီၢ်လီၤ တဲဝဲဒၣ်ယန့ၣ်န့ၣ် แน่นอนว่าเรากำลังดำเนินการเพื่อให้มั่นใจว่าจะมีโอกาสเพิ่มเติม หากใครต้องการยื่นคำร้องต่อเจ้าหน้าที่ออสเตรเลีย พวกเขาจะได้รับโอกาสนั้น Tony Burke န့ၣ် အဝဲတဲကဒီးဝဲဒၣ်ကကအံၤ လီၤတံၢ်လီၤ ပအိၣ်ခိးအသုဝဲသ့ၣ်တဖၣ်လၢကသူဝဲဒၣ်တၢ်ခွဲးတၢ်ယာ်တခါအံၤ ကဃ့အိၣ်ကဒုဝဲဒၣ်လၢအီစထြ့လယါကီၢ် အဃိသတးဒီးန့ၣ် ဖဲအဝဲဃ့ထီၣ်န့ၣ် တၢ်ခွဲးတၢ်ယာ်ဝဲန့ၣ် ပကဟ့ၣ်အီၤတဘျီဃီန့ၣ်လီၤ. အဝဲအံၤန့ၣ်ဒီး အီစထြ့လယါပဒိၣ်ဖးဒိၣ်တဂၤပာ်ဖျါထီၣ် အတၢ်သူၣ်လဲသးလဲဘၣ်ဃးဒီး တၢ်သးကညီၤဝဲဒၣ် Iran ဖျၢၣ်ထူပိာ်မုၣ်သ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ ปัจจุบันทีมฟุตบอลหญิงทีมชาติอิหร่านกำลังอยู่ในออสเตรเลีย เพื่อลงแข่งขันรายการฟุตบอลชิงแชมป์เอเชีย ခဲခါအံၤန့ၣ်ဒီး တဲဝဲဒၣ် Iran ဖျၢၣ်ထူပိာ်မုၣ်သ့ၣ်တဖၣ်န့ၣ် အိၣ်ဒံးဒၣ်တၢ်ဖဲ အီစထြ့လယါအကီၢ် ကိးဝဲဒၣ် game န့ၣ်လၢ Women Asian Cup အဃိသတးဒီးန့ၣ်ဒီး တဲဝဲဒၣ်လၢ တၢ်ဘၣ်ယိၣ်န့ၣ် အိၣ်ထီၣ်လၢအသုဝဲသ့ၣ်တဖၣ်အဂီၢ် အါထီၣ်ဝဲဒၣ်ရုၢ်ရုၢ်န့ၣ်လီၤ. ပှၤဘၣ်ယိၣ်ဝဲဒၣ်လၢ အသုဝဲသ့ၣ်တဖၣ်ဖဲတိခိၣ်တ game လၢအတိၤလီၤဝဲဒၣ်အသးဒီး Australia န့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် တသးဝံၣ်နီတယါတသးဝံၣ်ဘၣ်, ဝံၤဘျီန့ၣ်ဒီး ဆၢထၢၣ်အိၣ်ဃိဒိ အဝဲန့ၣ်ဒီး ဖဲမဟါတနွံ တဲဝဲဒၣ် ခီဖျိလၢအသုဝဲသ့ၣ်တဖၣ်အတၢ်ပာ်ဖျါဒ်န့ၣ်အဃိန့ၣ်ဒီး ကဲထီၣ်တၢ်လီၤဘၣ်ယိၣ်လၢအသုဝဲသ့ၣ်တဖၣ်အဂီၢ်, တၢ်ထံကီၢ်လၢပှၤ ပၢဆူၣ်ပၢစိးတၢ်န့ၣ်ဒုး အါတက့ၢ်လၢတၢ်လီၤဘၣ်ယိၣ်အိၣ်လီၤ. ဝံၤဘျီန့ၣ်ဒီး ကဒီးဝဲဒၣ် ทีมฟุตบอลไม่ได้อธิบายสาเหตุของการกระทำดังกล่าว แต่กลุ่มเคร่งศาสนาหัวรุนแรงในอิหร่าน ตีความว่าเป็นสัญญาณของการทรยศชาติ တဲဝဲဒၣ်လၢတၢ်ဆၢထၢၣ်အိၣ်ဃိဒိ တသးဝံၣ် ထံကီၢ်နီတယါတသးဝံၣ်ဘၣ်န့ၣ်ဒီး လၢ Iran အဖျၢၣ်ထူပိာ်မုၣ် အခၢၣ်စးန့ၣ် အသုဝဲ တဟဲထီၣ်ကတိၤပာ်ဖျါတၢ်နီတမံၤဘၣ်. ဘၣ်ဆၣ် တဲဝဲဒၣ် ပှၤလၢအခိၣ်ကိၤလၢတၢ်ဘူၣ်တၢ်ဘါလၢ Iran အကီၢ်သ့ၣ်တဖၣ်န့ၣ် စံၣ်ညီၣ်အသုဝဲသ့ၣ်တဖၣ်လံ. စံၣ်ညီၣ်ဝဲဒၣ်ယလဲၣ်န့ၣ် တဲဝဲဒၣ် ပိာ်မုၣ်ဖျၢၣ်ထူသ့ၣ်တဖၣ်အံၤန့ၣ် မ့ၢ်ပှၤလၢ အတအဲၣ်ထံတအဲၣ်ကီၢ်ဘၣ်, မ့ၢ်ပှၤလၢအထီဒါထံကီၢ်န့ၣ်လီၤ. အဝဲန့ၣ် ပှၤအိၣ်လၢ Iran ကီၢ် ပှၤလၢအပှံၤလၢတၢ်ဘူၣ်တၢ်ဘါသ့ၣ်တဖၣ်န့ၣ် စံၣ်အၢစံၣ်သီဝဲဒၣ်ဖျၢၣ်ထူပိာ်မုၣ်သ့ၣ်တဖၣ်န့ၣ်. ဝံၤဘျီန့ၣ်ဒီး CNN Sport အဝဲဒၣ် ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး ပှၤလိာ်ကွဲဖျၢၣ်ထူပိာ်မုၣ်သ့ၣ်တဖၣ်န့ၣ် ဘၣ်တၢ်ဆီၣ်သနံးအသုဝဲသ့ၣ်တဖၣ်ဒိၣ်ဒိၣ်မုၢ်မုၢ် လၢတၢ်ဂဲၤဝဲဒၣ်ဖဲမုၢ်လွံၢ်နံၤ ကဘၣ်လၢမဟါတနွံဖဲအပူၤကွံာ် အဃိသတးဒီးန့ၣ်ဒီး တဲဝဲဒၣ်ဖဲန့ၣ်န့ၣ် ပထံၣ်ဘၣ်လၢအဝဲဂဲၤဝဲဒၣ်ဒီး Philippines ဒီးဖဲန့ၣ်န့ၣ်ဒီး ပထံၣ်ဘၣ်လၢအသုဝဲသ့ၣ်တဖၣ် သးဝံၣ်တၢ် ဝံၤဘျီန့ၣ်ဒီး မၤထီၣ်ဝဲဒၣ်စုကကးအံၤ တုၤလၢတၢ်သးဝံၣ် ကတၢၢ်တစုန့ၣ်လီၤ. အဃိန့ၣ် ဘၣ်တၢ်တယာ်ဝဲဒၣ်လၢ Australia ပိာ်မုၣ် အဝံသးစူၤ အဝဲ Iran အပိာ်မုၣ်ဖျၢၣ်ထူသ့ၣ်တဖၣ်န့ၣ်ဒီး ဘၣ်တၢ်ဆီၣ်သနံးအီၤအဃိ အိၣ်ဃိဒိဒ်သိးဒီးတိခိၣ်တ game တဘူၣ်လၢၤဘၣ်. ဝံၤဘျီန့ၣ်ဒီး တဲဝဲဒၣ်ဖဲတၢ်လိာ်ကွဲဝံၤအလီၢ်ခံန့ၣ် အဝဲဂဲၤဝဲဒၣ်အကတၢၢ်တဘျီ, ယဆိကမိၣ်ကမ့ၢ်လၢသၢ game တ game ဘၣ်သၢ, ဖဲန့ၣ်န့ၣ်ဒီး အဝဲစိၤဝံၤအလီၢ်ခံန့ၣ်ဒီး ပှၤလၢအလဲၤကွၢ်ဝဲဒၣ် အသုဝဲလိာ်ကွဲသ့ၣ်တဖၣ် ခီပညီ ပှၤ Iran မ့ၢ်နီၤ လၢအလဲၤ cheer ဝဲဒၣ် အနီၢ်ကစၢ်အ team လၢ Australia အကီၢ်သ့ၣ်တဖၣ်န့ၣ်ဒီး အဝဲဃ့ထီၣ်ဝဲဒၣ်လၢပၢၤကီၢ်အိၣ် တဲဝဲဒၣ်မၤစၢၤ ပပှၤလိာ်ကွဲပိာ်မုၣ်သ့ၣ်တဖၣ်အံၤ မၤစၢၤအသုဝဲသ့ၣ်တဖၣ်တက့ၢ် တဲဝဲဒၣ်ဒ်န့ၣ်. ဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အမဲရကၤကီၢ်ခိၣ် Donald Trump သနာ်က့ ပထံၣ်ဘၣ်လၢအဝဲဟဲထီၣ်ဟူးဂဲၤဝဲဒၣ်က့ၤဒၣ် post လီၤဝဲဒၣ်လၢ Truth Social အပူၤ အဝဲ ကွဲးဝဲဒၣ်ကကးအံၤ ก่อนหน้านี้ โดนัลด์ ทรัมป์ ประธานาธิบดีสหรัฐ โพสต์ข้อความผ่าน Truth Social เรียกร้องให้ออสเตรเลียยอมให้เหล่านักฟุตบอลหญิงลี้ภัยในประเทศ ဖဲန့ၣ်အခါန့ၣ်ဒီး အဝဲအမဲရကၤကီၢ်ခိၣ်န့ၣ် ဃ့ထီၣ်စ့ၢ်ကီးဝဲဒၣ်လၢအီစထြ့လယါန့ၣ် တဲဝဲဒၣ် မ်နကဟ့ၣ်တၢ်အိၣ်ကဒုလၢ Iran ဖျၢၣ်ထူပိာ်မုၣ်သ့ၣ်တဖၣ်အံၤအဂီၢ်တက့ၢ်. တၢ်ဂ့ၢ်ဒိၣ်ခိၣ်ဒိၣ်ဆံးကကးအံၤသနာ်က့ အမဲရကၤကီၢ်ခိၣ် Donald Trump တလဲၤကပာ်ဝဲဒၣ်စ့ၢ်ဘၣ်နၤဧၢ. ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ကကးအံၤ တဲဝဲဒၣ် ออสเตรเลียกำลังทำผิดครั้งใหญ่ในด้านมนุษยธรรม หากปล่อยให้ทีมฟุตบอลหญิงทีมชาติอิหร่านถูกบังคับให้กลับประเทศ ซึ่งพวกเธอมีโอกาสสูงที่จะถูกสังหาร อย่าทำแบบนั้นเลยท่านนายกรัฐมนตรี ให้สิทธิ์ลี้ภัยแก่พวกเธอเถอะ สหรัฐจะรับพวกเธอไว้เอง หากคุณไม่ทำ ข้อความของนายทรัมป์ระบุ အမဲရကၤကီၢ်ခိၣ်ကွဲးကဒီးဝဲဒၣ်ကကးအံၤ တဲဝဲဒၣ် အီစထြ့လယါဧၢ, နမ့ၢ်ပျၢ်က့ၤန့ၢ်ဆူၣ် Iran ဖျၢၣ်ထူပိာ်မုၣ်သ့ၣ်တဖၣ်အံၤန့ၣ် အဝဲန့ၣ်ဒုး သးကပာ်တ့ၢ်မးလၢနမၤတၢ်တဘျီညါအံၤ ကမၣ်န့ၢ်နၤဖးဒိၣ်ညါ. ဘၣ်မနုၤအဃိသတးလဲၣ် တဲဝဲဒၣ် ပှၤသ့ၣ်တဖၣ်အံၤ ဖျၢၣ်ထူပိာ်မုၣ်သ့ၣ်တဖၣ်အံၤမး တၢ်ခွဲးတၢ်ယာ်အိၣ်အါမး လၢအသုဝဲသ့ၣ်တဖၣ်မ့ၢ်က့ၤန့ၣ် ကဒိးဘၣ်တၢ်စံၣ်ညီၣ် ပှၤကစံၣ်ညီၣ်အသုဝဲသ့ၣ်တဖၣ် အါအါဂီၢ်ဂီၢ်အါပတီၢ်တုၤလၢ ကတုၤလၢတၢ်သံတၢ်ပှၢ်မးအိၣ်ဒံး. အဃိသတးဒီးန့ၣ် တဲဝဲဒၣ် အီစထြ့လယါ အကီၢ်ခိၣ်ဧၢ, ဟ့ၣ်ပှၤသ့ၣ်တဖၣ်အံၤ တၢ်အိၣ်ကဒုတခီ, နမ့ၢ်တဟ့ၣ်ဘၣ်န့ၣ် အမဲရကၤကဟ့ၣ်တၢ်အိၣ်ကဒုဒၣ်ဝဲ. အဝဲန့ၣ် တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲန့ၣ်ဒီး မ့ၢ်ကဒီးဝဲဒၣ်တၢ်ကစီၣ်တခါ လၢယအဲၣ်ဒိးဒုးသ့ၣ်ညါ တံၤဖိသကိးဖိသ့ၣ်တဖၣ် လၢတၢ်တဂီၤညါအံၤ ဘၣ်မနုၤအဃိသတးလဲၣ်, ယလူၤပိာ်ထွဲတၢ်ကစီၣ်တခါအံၤ လၢအကဲထီၣ်အသးအသီသီလံ. အဃိသတးဒီးန့ၣ်ဒီး မ့မ့ၢ်တၢ်တမံၤတၢ်တလၢ်န့ၣ်ဒုး ပကတဲတ့ၢ်မးလၢအတၢ်ကတၢၢ်န့ၣ်တမံၤအံၤလီၤ. အိၣ်ကဒုဘၣ်လၢအီစထြ့လယါကီၢ်ဒီးအတၢ်န့ၣ် ယဆိကမိၣ်ဝဲဃုထၢထံကီၢ်သ့ၣ်တဖၣ်န့ၣ် အတၢ်ဘၣ်န့ၢ်အီၤပူၤလီၤ. ထံကီၢ်သဘျ့ ဒီးအိၣ်ဘၣ်ဝဲဒၣ်လၢထံကီၢ်သဘျ့အပူၤဒီး ဘၣ်သးခုစၢၤအီၤက့ၤ, ဘၣ်ဆၣ်နာ်က့ၤဒီး မ့ၢ်အဘူးအတံၢ်ဆွံမျိုးအမိၢ်ပၢ်အိၣ်တ့ၢ်ဂ့ၤလၢ Iran အကီၢ်န့ၣ်ဒုး မ့ၢ်ပှၤကမၤတံာ်တာ်အီၤတမံၤမံၤဧါဒုး တၢ်တခါန့ၣ် ပတဲတသ့ဘၣ်. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် Iran ဖျၢၣ်ဖူပိာ်မုၣ် လၢအလီၤသးကညီၤသ့ၣ်တဖၣ် အတၢ်အိၣ်မူန့ၣ်လီၤ. လီၤလီၤဆဲးခဲခါန့ၣ်ဒုးလၢအီစထြ့လယါတဲဝဲဒၣ် အသုဝဲဃ့ထီၣ်တၢ်အိၣ်ကဒုထဲယဲၢ်ဂၤန့ၣ်လီၤ. တၢ်အိၣ်ခိးဒုးအိၣ်ခိးလၢအသုဝဲသ့ၣ်တဖၣ်ကဃ့ထီၣ်ဒံးအခီပညီ ကဘၣ်မ့ၢ်အသုဝဲသ့ၣ်တဖၣ်အတၢ်ဘၣ်သးမး, မ့ၢ်ဘၣ်သးဝဲဒၣ်လၢ ကအိၣ်ကဒုဖဲဖဲအံၤန့ၣ် အီစထြ့လယါနာ်က့ ကဟ့ၣ်တၢ်အိၣ်ကဒုကိးဂၤဒဲးလီၤ. လီၤလီၤဆဲးခဲခါအံၤထဲယဲၢ်ဂၤန့ၣ်လီၤ. တသ့ၣ်ညါတမူတကိးထဲအံၤလီၤ. တၢ်ဘျုး.